တၢ်ကစီၣ်လၢပတၢ်ပညိၣ်တၢ်ဆူကစၢ်ယွၤ ယဲၢ်သီတသီအဂီၢ်န့ၣ် တၢ်ဂ့ၢ်ခိၣ်တီမ့ၢ်ဝဲဒၣ် ယွၤအိၣ်ဒီးနၤ, လၢနတၢ်ပညိၣ်တၢ်ဆူကစၢ်ယွၤအပူၤန့ၣ် ကစၢ်ယွၤအိၣ်ဒီးနၤ, ဒီးလံာ်စီဆှံဆၢန့ၣ် အိၣ်ဝဲဒၣ် အိၣ်ဖျါဝဲဒၣ်ဖဲ စံးထီၣ်ပတြၢၤ 27 အဆၢဖိ 10, တုၤယမိၢ်ဒီးယပၢ်လဲၤသဒၣ်ယၤဒီး ယွၤကဟံးန့ၢ်ထီၣ်ယၤလီၤ. ယွၤကဟံးထီၣ်ယၤလီၤ. ခီ လံာ်စီဆှံဆၢတနံၤညါအံၤ အိၣ်ဝဲဒၣ်စၢဃီၤဆၢမ့ၢ်နီၤ, ဒ်လဲၣ်ယကဖးထီၣ်တဆၢလီၤ. ဒီးပှၤလၢ အဝဲ ယတၢ်အိၣ်မူပူၤ လၢယတပလၢၢ်ဘၣ်လၢကစၢ်ယွၤအိၣ်ဒီးယၤဘၣ်အကတီၢ်န့ၣ် ပှၤမ့ၢ်တၢ်လၢကီဖးဒိၣ်ညါ, နာ်မ့ၢ်က့န့ၣ် ယကွၢ်တုၤမ့ၢ်လၢ ဒိးန့ၢ်ကစၢ်ယ့ၣ်ၡူးခရံာ်ဝံၤ ဒီးနၢ်ဟူကစၢ်ယွၤကလုၢ်ကထါ ဖးကစၢ်ယွၤကလုၢ်ကထါ မၤလိကစၢ်ယွၤကလုၢ်ကထါဝံၤန့ၣ် ပှၤလၢအလဲၤခီဖျိတၢ်ကိးမံၤဒံးယၤန့ၣ် အိၣ်ဒီဒူၣ်လီၤ. အဃိဒၣ်န့ၣ် လံာ်စီဆှံပူၤန့ၣ် ပှၤလၢမ့ၢ်ပလၢၢ်ဘၣ်ဝဲဒၣ် ယၤန့ၣ် ယအိၣ်ဒၣ် lonely လီၤ. ယၤန့ၣ် မတဂၤမးတအိၣ်ဒီးယၤဘၣ်လီၤ, ယအိၣ်တဂၤလီၤ. အဝဲန့ၣ် တၢ်မၤလိတနံၤညါအံၤန့ၣ် ကမ့ၢ်တၢ်ဟံးဆၢလၢသုဂီၢ်လီၤ. မ့ၢ်တၢ်ဟံးဆၢလၢနဂီၢ်ဒီးယဂီၢ်လီၤ. ဒီးပမ့ၢ်ကွၢ်က့ၤ လံာ်စီဆှံတဆၢလၢပဖးမုၢ်ကီၢ်န့ၣ် စီၤဒၤဝံး အဝဲကွဲးဝဲလၢအကွၢ်သိကတီၢ်န့ၣ် အိၣ်တဂၤလီၤ. အဝဲကွဲးဝဲ ယွၤအိၣ်ဒီး ယမိၢ်ဒီးယပၢ်မ့ၢ်လဲၤသဒၣ်ယၤဒၣ်လဲာ်န့ၣ် ယွၤအိၣ်ဒီးယၤ. ပှၤလၢပမၤလိလၢ 1 မိၤၡ့အပူၤန့ၣ်လီၤ. 1 မိၤၡ့ အခဲအံၤန့ၣ် ပမၤလိအါတက့ၢ်လၢ 1 မိၤၡ့ တၢ်ပှၤလၢအရ့ဒိၣ်လၢအိၣ်ဖျါသ့ၣ်တဖၣ်အံၤန့ၣ် အါတက့ၢ်လၢပမၤလိဝဲဒၣ်လၢ 1 မိၤၡ့အပူၤနီၤ. ဒီးပမ့ၢ်ကွၢ်က့ၤလၢစီၤယိၤသး 1 မိၤၡ့ လံာ်မိၤၡ့ပူၤမး အဲၣ်ဒိးတဲန့ၣ် စီၤယိၤသးန့ၣ် 1 မိၤၡ့ ဆၢဒိၣ် 39 ဆၢဖိ 2 န့ၣ် အပုၢ်ဆါ အဒီပုၢ်ဝဲၢ်ဆါလီၤအီၤဝံၤန့ၣ် အဝဲဘၣ်လဲၤကဲကုၢ် ကုၢ်လၢစီၤပူၤထံဖးဟံၣ်န့ၣ် ဒီးပကတဲမးလၢအဝဲလဲၤတပူၤလၢ်လၢ်န့ၣ် လံာ်စီဆှံတီ 1 မိၤၡ့ 39 ဆၢဖိ 2 တဲဝဲဒၣ်လၢ ယွၤအိၣ်ဒီးအီၤအဃိဒီး အဝဲတၢ်မၤအမၤတၢ်န့ၣ်လၢထီၣ်ပှဲၤထီၣ်, ယွၤအိၣ်ဒီးအီၤအဃိနီၤ အမၤတၢ်လၢထီၣ်ပှဲၤထီၣ်. ကဲ ပကွၢ်စ့ၢ်ကီး စီၤဒၤဝံး 1 ကွဲးနီၣ်တၢ် ဆၢဒိၣ် 29 ဆၢဖိ 10 တုၤလၢ 14 န့ၣ် အဝဲသ့ၣ်ညါဝဲဒၣ်ကစၢ်ယွၤအတၢ်ပၢဆှၢနီၢ်နီၢ်န့ၣ်, အဝဲန့ၣ်စီၤဒၤဝံး ပှၤလၢသ့ၣ်ညါယွၤအတၢ်ပၢဆှၢယွၤ, ယွၤလၢပထံၣ်အီၤတသ့တဘၣ်တဂၤအံၤဒၣ်လဲာ်န့ၣ် အဝဲသ့ၣ်ညါဝဲယွၤပၢဆှၢအီၤန့ၣ် ထဲလဲၣ်နီၤ, အဝဲန့ၣ်စီၤဒၤဝံး, ဒီးအဝဲစံးဘျုးကစၢ်ယွၤ, ပကတဲမးလၢအဝဲလဲၤတၢ်လၢကစၢ်ယွၤအမံၤ. ကဲ, ပမ့ၢ်ကွၢ်က့ၤလၢ 1 ၡမူၤအ့လး ဆၢဒိၣ် 17 ဆၢဖိ 45 န့ၣ် တဲဝဲဒၣ်ဖဲန့ၣ်, အဝဲဒၣ် အဝဲယွၤအိၣ်ဒီးဖဲန့ၣ်ဒ်လဲၣ်န့ၣ်, ဖဲကတဲမးလၢအဝဲတဲဝဲဒၣ်စီၤကၤလံယၤန့ၣ်, ပမ့ၢ်တဲလၢတၢ်ဒုးမး တၢ်ဂ့ၢ်တခါအံၤပှၤနၢ်ဟူဘၣ်အါလံ, အဝဲ ပကသ့ၣ်ညါဝဲဂ့ၢ်လီၤ. စီၤကၤလံယၤ တဲဆါအီၤ လၢအနီၢ်ဆံး လၢအဒုးတၢ်တသ့ဘၣ်, ဒီးအဝဲတဲဆါအီၤလၢ ပကတဲမးလၢမ့ၢ်နဆိကမိၣ်ယၤလၢအကဲဝဲဒၣ်တရံးဆၣ်ဃီ နတဟဲကၠီၤတၢ်နီတမံၤ နကဟဲဒုးယၤ, ဒီးတၢ်လၢပကတဲမးလၢစီၤဒၤဝံးတဲဝဲန့ၣ် နဟဲဆူယအိၣ်ဒီးဘီဒီးနးနီၤ, မ့မ့ၢ်ယဟဲဆူနအိၣ်ဒီး အံၣ်စရ့လး တၢ်သုးမုၢ်ဂီၢ်မုၢ်ကစၢ်န့ၣ်, ဘျီဒီးအဝဲဖဲ 16 န့ၣ် အဝဲတဲဝဲ ယွၤကဟ့ၣ်လီၤနၤလၢယၤလီၤ, ယွၤကဟ့ၣ်လီၤနခိၣ်သၣ်ဃံလၢယၤ, အဝဲသ့ၣ်ညါဝဲခဲလၢာ်လံ, ယွၤကမၤတၢ်လၢအဂီၢ်န့ၣ် အဝဲန့ၣ်စီၤဒၤဝံး, ပှၤလၢပလၢၢ်ဘၣ်တၢ်အိၣ်ထဲတဂၤလီၤ, ဘၣ်ဆၣ်သနာ်က့ ပလၢၢ်ဘၣ်ယွၤနီၢ်ကီၢ်လီၤနီၤ. ဒီးပမ့ၢ်ကွၢ်က့ၤလၢ အဝဲ လံာ်စီဆှံပူၤန့ၣ် ပကတဲမးလၢ ပှၤအိၣ်ဝဲအါမး, အအိၣ်ထဲတဂၤဧိၤ, ဘၣ်ဆၣ်သနာ်က့ဒီး ယွၤအိၣ်ဒီးအဃိဒီးကဲထီၣ်တၢ်အုၣ်သး, ပှၤအပလၢၢ်ဘၣ်ယွၤအဃိဒီးအတၢ်အိၣ်မူကဲထီၣ်တၢ်အုၣ်သး, တၢ်ကီတၢ်ခဲကဲထီၣ်တၢ်စံးဆၢ, အတၢ်လဲၤခီဖျိကဲထီၣ်ကစၢ်ယွၤအတၢ်ပၢဆှၢခဲလၢာ်, အဝဲန့ၣ် ပှၤလၢအမ့ၢ်တူၢ်ဘၣ်လၢယၤန့ၣ် ယအိၣ် lonely လီၤ, ပှၤတအိၣ်ဒီးယၤနီတဂၤဘၣ်, ဒီးမတဂၤမးတအိၣ်ဘၣ်, ယ background တအိၣ်ဘၣ်, ယၤန့ၣ်ကဲအံၤကဲန့ၣ်, အဝဲန့ၣ် ပလၢၢ်ဘၣ်ကစၢ်ယွၤ, မ့ၢ်ပလၢၢ်ဘၣ်ကစၢ်ယွၤန့ၣ် နကပလၢၢ်ဘၣ်တုၤဒၣ်လဲာ် ဒ်သိးစီၤပီလူး လၢ အဝဲဒၣ်တၢ်သးမံသးမုာ်လၢပှၤဂၤတဟ့ၣ်နၤဘၣ်တသ့ဘၣ်န့ၣ် နကမၤန့ၢ်မးနီၤ. ကဲတနံၤညါပကပလၢၢ်ဘၣ်ကစၢ်ယွၤဒ်လဲၣ်န့ၣ်, အဝဲဒၣ်တၢထံၣ်န့ၣ်, နာ်န့ၢ်ကစၢ်ယွၤတၢ်ပၢဆှၢနီၢ်နီၢ်, ကစၢ်ယွၤန့ၣ်မ့ၢ် ပတထံၣ်လၢပမဲာ်ဘၣ်, လံာ်စီဆှံတဲဝဲ, ယွၤမ့ၢ်သူၣ်မ့ၢ်သး, ဘၣ်ဆၣ်သနာ်က့ဒီး အဝဲပၢဆှၢပှၤနီၢ်ကီၢ်လီၤ. အဝဲအံၤန့ၣ် ဖဲပတူၢ်လိာ်ကစၢ်ယ့ၣ်ၡူးခရံာ် အၢၣ်လီၤကစၢ်ယ့ၣ်ၡူးခရံာ်န့ၣ်, ယိၤဟၣ်ဆၢဒိၣ် 1:12 ပကဲထီၣ်ယွၤအဖိလီၤ. ပကဲထီၣ်ယွၤအဖိန့ၣ် ယွၤတၢ်ပၢဆှၢန့ၣ်အိၣ်ဒီးပှၤလီၤ. အဝဲန့ၣ်ပကဘၣ်နာ်, ဒီးပကတဲမးလၢစီၤဒၤဝံး, ဖဲမုၢ်ကီၢ်ယတဲန့ၣ် ပှၤလၢအသ့ၣ်ညါယွၤတၢ်ပၢဆှၢနီၢ်ကီၢ်, အမိၢ်အပၢ်အိၣ်ဒီးအနာ်က့န့ၣ် အဒီပုၢ်ဝဲၢ်အိၣ်ဒီးအနာ်က့န့ၣ် အဝဲတဲဝဲ, ယမိၢ်ဒီးယပၢ် ပှၤမ့ၢ်တအိၣ်နီတဂၤဘၣ်ဆၣ်သနာ်က့ ယွၤအိၣ်ဒီးယၤ. ပှၤလၢအသ့ၣ်ညါယွၤတၢ်ပၢဆှၢနီၢ်ကီၢ်နီၤ, ဒီးပှၤလၢယွၤဟ့ၣ်ဒုးထံၣ်ဆိအီၤလံ, အဝဲကမၤနၢၤတၢ်ဒ်လဲၣ်. အဝဲန့ၣ် စီၤဒၤဝံး, ကဲခံမံၤတမံၤ, ပမ့ၢ်ကွၢ်စီၤမိၤၡ့, ပတဲအဂ့ၢ်ထီဘိလီၤ. ဒီးတဘျီခီပကဆိကမိၣ်ဒီး အဝဲသရၣ်ယွၤထူတဂၤတဲန့ၣ်စီၤမိၤၡ့အဂ့ၢ်လဲၤလဲၤလီၤ. အဝဲပှၤဂၤတအိၣ်လၢၤ, အဝဲပကလဲၤဆိ, ခီဖျိလၢပပညိၣ်လၢကစၢ်ယွၤအသီ 40 အံၤန့ၣ်, အသီ 40 မ့ၢ်ဂ့ၤ တၢ်ပညိၣ်အဆူကစၢ်ယွၤတၢ်မၤလိတဖၣ်အံၤန့ၣ်, ပကမၤလိဘၣ်ဃးဒီးအခီပညီမနုၤလဲၣ်. ဒီးပမ့ၢ်ကွၢ်က့ၤစီၤမိၤၡ့န့ၣ်, အနံၣ် 120 န့ၣ် တဲအဂ့ၢ်တလၢာ်ဘၣ်, ပတဲဝဲဒၣ်စှၤကီးဖိလီၤမး, ပတဲလၢတၢ်လၢ radio, ပကတဲမးလၢကစၢ်ယ့ၣ်ၡူးခရံာ်နာ်က့ ထဲ 3 နံၣ်အတီၢ်ပူၤ ဟဲအိၣ်ဒီးတၢ်မၢဖိန့ၣ် ပတဲအဂ့ၢ်တလၢာ်ဘၣ်. အဝဲန့ၣ်, ဒီးပကတဲမးလၢ တၢ်လၢစီၤမိၤၡ့လဲၤခီဖျိဝဲန့ၣ် နမ့ၢ်ကွၢ်ဖဲဖဲန့ၣ်, တမ့ၢ်တၢ်လၢညီဘၣ်. အဝဲဒိၣ်ထီၣ်ဘၣ်ထဲတဂၤဧိၤ လၢပှၤလၢဘၣ်လဲၤအိၣ်လၢပှၤလၢကီၢ်အဲၤကူပတူး လၢအမိၢ်ထိၣ်လီၤထွံအီၤဝံၤန့ၣ်, ဒီးပကတဲမးလၢ ထဲတဂၤဧိၤဝဲလဲၤအိၣ်ဘၣ်လၢ Midian, အဝဲန့ၣ်ဘၣ်လဲၤကွၢ်န့ၢ်အမံၤပှၢ်သိ, အဒိးသိဒီးမဲာ်တဲးလဲး ဒီးထဲတဂၤဧိၤ, အဝဲဘၣ်ဂဲၤဆၢထၢၣ်လၢပှၤအံၣ်စရ့လးဖိအဂီၢ် လၢပှၢ်မုၢ်ကနၢန့ၣ်, အဝဲအံၤန့ၣ် နကထံၣ်ဘၣ်ဖဲလဲၣ်န့ၣ် စီၤမိၤၡ့အတၢ်ဘါထုကဖၣ်န့ၣ် ဖဲ ပကတဲမးလၢ 2 မိၤၡ့နီၤ, 2 မိၤၡ့ အဆၢဒိၣ် 33, 33, 12 တုၤလၢ 15 န့ၣ်, ဖဲန့ၣ်စီၤမိၤၡ့ဘါထုကဖၣ်, တၢ်လၢစီၤမိၤၡ့အတၢ်ဘါထုကဖၣ်အပူၤ, တၢ်လၢထီဘိအဝဲဘါထုကဖၣ်တခါန့ၣ်, ယွၤအတၢ်အိၣ်မ့ၢ်အိၣ်ဆိးဒီးယၤန့ၣ်ဘၣ်လီၤ လၢပှဲၤလံ. ယွၤမ့ၢ်အိၣ်ဒီးယၤန့ၣ်ဘၣ်လီၤလၢပှဲၤလံ. အဝဲန့ၣ်စီၤမိၤၡ့ ပှၤအိၣ်တဂၤလီၤ, ဘၣ်ဆၣ်သနာ်က့ဒီး ယွၤမ့ၢ်အိၣ်ဒီးလၢပှဲၤလီၤ အဝဲထံၣ်ဝဲ. အဃိဒီး ပှၤလၢယွၤအိၣ်ဒီးန့ၣ် ယွၤကဒုး ယွၤကသူအီၤ လၢတၢ်သ့ခဲလၢာ်လီၤ. ပမ့ၢ်ကွၢ်စီၤမိၤၡ့ ယွၤသူအီၤပှၢ်ကတၢၢ်လီၤ. လၢခီဂာ်ပီၣ်လဲၣ်, အဝဲဒၣ် လုၢ်အီၣ်လုၢ်အီ ပှၤဂီၢ်မုၢ်လၢပှၢ်မုၢ်ကနၢ, ဒီးပှၤဂီၢ်မုၢ်ဘၣ်ကီဘၣ်ခဲ, အဝဲကစၢ်ယွၤကိးထီၣ်, ကစၢ်ယွၤဟ့ၣ်အီၤတၢ်သိၣ်တၢ်သီ, ကစၢ်ယွၤ ပကတဲမးလၢ ဟ့ၣ်အီၤကစၢ်ယွၤကလုၢ်ကထါ, နမ့ၢ်ကွၢ်ဝဲဒၣ် လံာ်စီဆှံအပူၤန့ၣ် လၢအဖိစိၤလံာ်စိၤတစိၤတစိၤန့ၣ် က့ၤတဲသ့ၣ်နီၣ်ထီၣ်က့ၤအီၤထီဘိလီၤ. အဝဲတဲ နမ့ၢ်ကွၢ်က့ၤလံာ်ယိၤၡူမ့ၢ်ဂ့ၤ, ယွၤအိၣ်ဒီးနၤ ဒ်ယွၤအိၣ်ဒီး ပကတဲမး နသုပၢ်စီၤမိၤၡ့, အဝဲန့ၣ် ပကတဲမးလၢ ယွၤအိၣ်ဒီးပှၤတခါအံၤန့ၣ် ပမ့ၢ်ပလၢၢ်ဘၣ်န့ၣ် ကလီၤဒ်သိးစီၤမိၤၡ့လီၤ. ဒီးအကတၢၢ်တမံၤ တၢ်လၢ ပကပလၢၢ်ဘၣ်ယွၤအိၣ်ဒီးပှၤအဒိၣ်ကတၢၢ်န့ၣ် မ့ၢ်ပကစၢ်ယ့ၣ်ၡူးခရံာ်လီၤ. အဝဲအံၤန့ၣ် ကစၢ်ယွၤဟဲအိၣ်လၢပသိးပကျါလီၤ. လံာ်စီဆှံတဲဝဲ တၢ်ကလုၢ်န့ၣ်ကဲထီၣ်လၢတၢ်ညၣ်, ဒီးလၢကဟဲပှ့ၤက့ၤပှၤဝဲ, အဝဲန့ၣ်မ့ၢ်ဝဲဒၣ်ကစၢ်ယ့ၣ်ၡူးခရံာ်လီၤ. အဝဲဘၣ်ဟဲဒ်သိးဒီးတၢ်ဖံးတၢ်ညၣ်အသိး, ဒ်သိးဒီးပှၤဟီၣ်ခိၣ်ဖိကမၤန့ၢ်က့ၤတၢ်အုၣ်က့ၤခီၣ်က့ၤ, ဒီးအမံၤအခီပညီအဒိၣ်ကတၢၢ်တခါန့ၣ်မ့ၢ်ဝဲဒၣ် ယၡါယၤအဆၢဒိၣ် 74 န့ၣ် တဲဝဲဒၣ်, ကွၢ်ကွၢ်ဒီး ပှၤမုၣ်ကနီၤတဂၤ ကအိၣ်ဖျဲၣ်ထီၣ်အဖိ, အမံၤကဘၣ်တၢ်ယုၢ်န့ၢ်အီၤလၢ အ့မၤနူၤအ့လး, အမံၤအ့မၤနူၤအ့လးတဖျၢၣ်အံၤန့ၣ် အခီပညီန့ၣ် ယွၤအိၣ်ဒီးပှၤ. အဃိဒီး ပှၤလၢစူၢ်နာ်ကစၢ်ယ့ၣ်ၡူးခရံာ်တဂၤလၢ်လၢ်န့ၣ် ကဘၣ်အိၣ်ဒီးတၢ်အုၣ်ကီၤ, ကဘၣ်နာ်န့ၢ်လိာ်သး ယၤလီၤတံၢ်လံ ကစၢ်ယွၤအိၣ်ဒီးယၤလီၤ. အဝဲန့ၣ် ပမ့ၢ်ကွၢ်ယိၤဟၣ် 14, 16, 17, ပကတဲမးလၢ 26, 27, ကစၢ်ယ့ၣ်ၡူးခရံာ်တဲဝဲ, ယမ့ၢ်တအိၣ်, နသုမ့ၢ်တထံၣ်ဘၣ်ယၤလၢ မဲာ်သကိးမဲာ်လၢဟီၣ်ခိၣ်အံၤဘၣ်ဆၣ်သနာ်က့ ယအိၣ်ဒီးသုခီဖျိလၢသးစီဆှံတဲဝဲ, ကဒုးကူၣ်ဘၣ်ဖးသ့သု ကသိၣ်လိသုခဲလၢာ်. အဝဲန့ၣ် ဒီးပမ့ၢ်ကွၢ်လၢမးသဲ 28, အဝဲဂဲၤဆၢထၢၣ်သမူထီၣ်က့ၤဝံၤလီၢ်ခံန့ၣ် အဝဲအၢၣ်လီၤပျဲၢ်ဘီၣ်လၢ အဝဲတဲဝဲ, လဲၤဒုးကဲထီၣ်ပှၤကလုာ်တဖၣ်လၢယပျဲၢ်ဘီၣ်, လဲၤလၢဟီၣ်ခိၣ်ဒီဘ့ၣ်ညါ ဘျၢပၢ်ဖိခွါသးစီဆှံ, အဝဲတဲဝဲလီၢ်ခံကတၢၢ် ယကအိၣ်ဒီးသုလီၤစိၤလီၤထီလီၤ. အဝဲန့ၣ် ပကတဲမးလၢ ကစၢ်ယ့ၣ်ၡူးခရံာ် မ့ၢ်ဝဲပှၤတဂၤလၢပကပလၢၢ်ဘၣ်ဝဲဒၣ်ကစၢ်ယွၤအိၣ်ဒီးပှၤ အန့ၣ် မ့ၢ်ပှၤအရ့ဒိၣ်ကတၢၢ်တဂၤလီၤ. ပကတဲမးလံာ်စီဆှံဒီတဘ့ၣ်န့ၣ်, အဃိသတးန့ၣ် ဘၣ်မနုၤအဃိလၢယတဲဝဲဒၣ် ပလၢၢ်ဘၣ်ယွၤတၢ်အိၣ်ဆိးဒီးပှၤလၢ ပတၢ်ပညိၣ်တၢ်လၢဆူကစၢ်ယွၤအပူၤ အရ့ဒိၣ်ကတၢၢ်လဲၣ်န့ၣ်, အဝဲဒၣ်ယနီၢ်ကစၢ်ဒၣ်ယဲ လံာ်စီဆှံမုၢ်ကီးတဆၢ စံးထီၣ်ပတြၢၤ 27:10 န့ၣ် တဲဝဲဒၣ်, ယမိၢ်ဒီးယပၢ်မ့ၢ်တ အိၣ်ဘၣ်ဆၣ်သနာ်က့ဒီး လဲၤသဒၣ်ယၤနာ်က့ ယွၤကဟံးထီၣ်ယၤန့ၣ် တၢ်ဖျၢၣ်အံၤ ပလၢၢ်ဘၣ်လၢယပၢ်, ယဒိးန့ၢ်ဘၣ်လၢ ယပၢ်တအိၣ်လၢၤဘၣ်လီၢ်ခံန့ၣ်, ယပၢ်န့ၣ် အဝဲသံသဒၣ်ယၤလၢယအိၣ် 13 နံၣ်န့ၣ်, ယမ့ၢ်တဲတီပှၤသးစၢ်ဖိတဂၤလီၤ ဘၣ်ကီဘၣ်ခဲဖးဒိၣ်ညါ ဒီးယပုၢ်ဖိအဂၤသ့ၣ်တဖၣ်, ဘၣ်ဆၣ်သနာ်က့ဒီး ယပလၢၢ်ဘၣ်လၢ စးထီၣ်ဖဲန့ၣ်လီၤ. ကစၢ်ယွၤန့ၣ် အိၣ်ဒီးယၤန့ၣ် ယစးထီၣ်ပလၢၢ်ဘၣ်. ဒီးယမ့ၢ်ကွၢ်က့ၤခဲအံၤန့ၣ် ယစံးဘျုးကစၢ်ယွၤဒိၣ်မး, ကစၢ်ယွၤအိၣ်ဒီးယၤ, တမ့ၢ်လၢယတၢ်ဂ့ၤနီတမံၤဘၣ်, လဲၤဖျိက့ၤဖျိ, ထီၣ်ဘၣ်ကၠိ, မၤလိဘၣ်တၢ်, လဲၤဘၣ်ထံကီၢ်တဘ့ၣ်တဘ့ၣ်, အဝဲအံၤန့ၣ် လဲၤဘၣ်ထံကီၢ်, မၤလိဘၣ်တၢ်လၢ Philippines, မၤလိဘၣ်လၢထံကီၢ်ခိရံယါ, ကလဲၤဘၣ်ဒ်ဆူညါဒီဒူၣ်ဒံး, ဒ်လဲၣ်ဂ့ၤဒီး တၢ်လၢယအဲၣ်ဒိးတဲခဲအံၤန့ၣ် ကစၢ်ယွၤမ့ၢ်အိၣ်ဒီးနၤန့ၣ် နတတူၢ်ဘၣ် lonely ဘၣ်. ယွၤအိၣ်ဒီးနၤ, အဃိသတးဒီး ယွၤအိၣ်ဒီးနၤ, လၢပညိၣ်တၢ်လၢကစၢ်ယွၤဝဲ, ကစၢ်ယွၤကလုၢ်ကထါတနံၤညါအံၤ မ်ကဲထီၣ်တၢ်ဆိၣ်ဂ့ၤဆိၣ်ဝါ, ယနာ်လၢကလၢထီၣ်ပှဲၤထီၣ်လၢပတၢ်အိၣ်မူ ပတၢ်ပညိၣ်တၢ်ကဆူကစၢ်ယွၤသးပ့ၤနီၣ်တဂ့ၤ, စီၤမိၤၡ့ဝဲဘါထုကဖၣ်လီၤ. အဃိသတးန့ၣ် ဘါထုကဖၣ်ထီဘိ, ယွၤတၢ်အိၣ်တၢ်ဆိးဒီးပှၤန့ၣ် မ့ၢ်တၢ်လၢပှဲၤကတၢၢ်လီၤနီၤ, အဝဲန့ၣ်စီၤမိၤၡ့ဘါထုကဖၣ်ဝဲ. အဃိသတးယနာ်လၢ စီၤမိၤၡ့ဝဲဘါထုကဖၣ်ဝဲလၢ ပှၤအံၣ်စရ့လးဖိအဂီၢ်ဒ်န့ၣ်လီၤ. ပနာ်လၢပကဘါထုကဖၣ်လၢပဂီၢ်ဒ်, ပကဘါထုကဖၣ်လၢပှၤအဂီၢ်ဒ်န့ၣ်, ပှၤအါဂၤအဂီၢ်ဒ်န့ၣ်, လၢယွၤအိၣ်ဒီးပှၤန့ၣ် မ့ၢ်တၢ်လၢပှဲၤ, ပကမၤတၢ်လၢထီၣ်ပှဲၤထီၣ်လီၤ. ပတၢ်မၤကလၢထီၣ်ပှဲၤထီၣ်သ့ထဲလၢ ယွၤအိၣ်ဒီးပှၤလီၤ. အဝဲန့ၣ် ပသမၢလီၤတအိၣ်ဘၣ်. မ်ကစၢ်ယွၤကလုၢ်ကထါ ကဲထီၣ်တၢ်ဆိၣ်ဂ့ၤဆိၣ်ဝါသပှၢ်ကတၢၢ်တက့ၢ်. တၢ်ဘျုးဘါထုကဖၣ်, ကစၢ်ဧၢ စံးဘျုးက့ၤနၤဒိၣ်မးလီၤ. တနံၤညါအံၤ ပမၤလိဘၣ်ဃးဒီးကစၢ်ယွၤအိၣ်ဒီးပှၤ ဒီးကစၢ်ယွၤတၢ်ပၢဆှၢနီၢ်နီၢ်န့ၣ်အိၣ်ဝဲလီၤ. ခီဖျိလၢ လံာ်စီဆှံယွၤကလုၢ်ကထါ ပှၤအုၣ်သးသ့ၣ်တဖၣ်အိၣ်ဝဲအဃိလီၤ. ဒီးတနံၤညါအံၤ ခီဖျိလၢကစၢ်ယ့ၣ်ၡူးခရံာ် ပတၢ်စူၢ်တၢ်နာ်ကစၢ်ယ့ၣ်ၡူးခရံာ်န့ၣ် ယွၤအိၣ်ဒီးပှၤပသ့ၣ်ညါဝဲ. အဃိဒီး ယွၤဧၢ, ပသးလၢအအိၣ်သယုၢ်သညိ, ပသးလၢအဘၣ်တၢ်ကွၢ်တၢ်ကွဲန့ၢ်လွဲန့ၢ်, ပသးလၢဘၣ်တၢ်ဟုၣ်န့ၢ်အီၤလၢတၢ်ဂၤတဖၣ်န့ၣ်, ပကပလၢၢ်ဘၣ်ကစၢ်ယ့ၣ်ၡူးခရံာ်, ပကပလၢၢ်ဘၣ်ယွၤအိၣ်ဒီးပှၤ, တၢ်လၢပမၤအီၤတဖၣ်, တၢ်လၢပလဲၤတဖၣ်, တၢ်လၢပထံၣ်လိာ်သးတဖၣ်န့ၣ် ကကဲထီၣ်က့ၤတၢ်ဆိၣ်ဂ့ၤခဲလၢာ်, ပတၢ်လဲၤခီဖျိတဖၣ်ကကဲထီၣ်တၢ်ဆိၣ်ဂ့ၤခဲလၢာ်, ခီဖျိလၢယွၤအိၣ်ဒီးပှၤမၤစၢၤဘၣ်ပှၤတက့ၢ်. ပျၢ်ပတၢ်ကမၣ်ဒိကနၣ်ပတၢ်ထုကဖၣ် ပဃ့ဒီးစံးဘျုးနၤထဲလၢပကစၢ်ခရံာ်မံၤလီၤယွၤဧၢ, အၤမ့ၣ်.